ဖုယီၢ်မံ ဖုယီၢ်မံ, နဒုးခံစ့ ကပၤတၢ်လၢခံပစ့, ယမုၢ်ဝါထီၣ် မုၢ်ဝါထီၣ် 4 နၣ်ရံၣ်မံးနံး 10, တၢ ခံ သၢ, 3 နၣ်ရံၣ်မံးနံး 10 အံၤ 3 နၣ်ရံၣ်မံးနံး 10, တၢ ခံ သၢ နၣ်ရံၣ်မံးနံး 10, ဖုယီၢ်ဟးမီၢ်လၢ မုၢ်ဝါထီၣ် 3 နၣ်ရံၣ်မံးနံး 10 ဒီး ဖုယီၢ်တၢ်ခံပစ့, ခံပစ့ ခံပစ့, ခံပစ့ပှဲၤကပၤလဲၣ်, မၤတ့ၢ်ဘၣ်, ဒ်ကိး, မ့ၢ်ချံပအိၣ်ဝဲ, မုၢ်ဝါထီၣ် 3 နၣ်ရံၣ်မံးနံး 10, နဒ်ခံပစ့ ထံၣ်နါစ့လီၤ, မုၢ်ဝါထီၣ် 3 နၣ်ရံၣ်ဘျဲၣ်, hello, နချံပအိၣ်ဆါက နဒုးခံပူၤဘၣ်, နဒုးခံပူၤဘၣ်, နဒုးခံပူၤစ့ အံၣ်ဆါမးတလီၤဝဲ, ဖုယီၢ်မံ, မံမံဘၣ်အါမ့ၢ်, တဝါလၢဝါဒံး, နမံဘၣ်ဘျဲဝဲမံဘၣ်နဘျဲဒၣ်, တၢ်န့ၣ်လီၤ, နမၤလိလံာ်စီဆှံန့ၣ် ပမံဘျဲဝဲ, ပလဲၤမၤလိ, ဟုတ်ပြီ, ဟုတ်ပြီနၤ, ဟုတ်ပြီနၤ, ဟ့ၣ်, ဟုတ်ပြီနၤ, ဟုတ်ပြီ, ဟုတ်ပြီနၤ, ဟုတ်ပြီနၤ, ဟ့ၣ်, မုၢ်ဝါထီၣ် 3 နၣ်ရံၣ်န့ၣ် ဆံဘၣ်အံၤန့ၣ်, သီၣ်ဃူတလံ ဟုတ်ပြီနၤ, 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 ဟ့ၣ်, မုၢ်ဝါထီၣ် 3 နၣ်ရံၣ်မံးနံး 10 လၢ တဝါဒံးဘၣ်, ဆၢမ့ၢ်နၤလီၤ, ဝဲအံၤန့ၣ်, ဝဲအံၤန့ၣ်, တၢ်က့ၤပာ်လီၤကသံၣ်ပစၢၤလၢနၤလီၤ, ဒီးဖဲမး, တၢ်က့ၤပာ်လၢ, နၤ, ယၤဘၣ်တပာ်လၢလီၤ. ကသံၣ်ပစိၤလီၤပ့ၤ ပစိၤအံၤနၤ ကသံၣ်ရၢနတနီၣ်သး ပှၤက့ၤကဒွဲၣ်ဒၣ်န့ၣ် ပှၤတလဲၤအိၣ်ပဘၣ်ယိၣ်နကတူၢ်, ဘၣ်ခွဲး, ဝဲဒၣ် 3 နၣ်ရံၣ်မံတန့ၢ်ဂ့ၤတန့ၢ်, နမံတန့ၢ်ဂ့ၤတန့ၢ်န့ၣ် နဟဲမၤလၢယၤတချံလီၤအိၣ်လၢ, အကိးသးဒီး, ဖျါခံ မၤချံလီၤကအိၣ်လၢ ထံလီၤကအိၣ်ယဲလီၤ, ခံပသး, မံအီၤ မံအီၤ မံအီၤ, ဟဲတဲမံ, မံအီၤ, ကိးလၢဝဲအံၤ, မံ, မံသးသၣ်မုၢ်ထီၣ်ဒီး, အဒ်တဘိအံၤ ခံပူၤက့ၤ, ဒီး, တၢ်ဘှံးတၢ်ဆါ, ဝဲကိးက့ၤဆံထၢၣ်ဒၣ်န့ၣ်, နဒ့မုၣ်ဘီၣ်ဘီၣ်ကိးက့ၤဆံထၢၣ်န့ၣ်, ညါဝဲလီၤမၢ်ပ့ၤဒီး ကစဲးဖီဖးယံၤ, စဲးဝဲလၢဖျီၣ်ခံဂ့ၤလဲၣ်, ဖျီၣ်ခံဂ့ၤလဲၣ်နၤ ဝဲထီၣ်ကွၢ်လီၤယၤသူလၢာ်လီၤခဲအံၤ, ဖဲကတၢၢ် ပရမံလံဒီးယီၢ်သ့ဒီး နမဲာ်ထံထီၣ်မးနဟီၣ်, တၢ်အံၤပယီၤဃီ, မံဘျဲဘၣ်, မံဘျဲလီၤကလၢမုၢ်ဝါလံ, နကမံကဲဒံး တၢ်မုၢ်နၤတၢ်မုၢ်ဝါလံဒီး, 3 နၣ်ရံၣ်ခါဒီး, ပှၤအိၣ်လၢန့ၣ် မုၢ်မးတ, မုၢ်မးတဟါဒီး တကိးလၢသီဒိၣ်မးဝဲ, လီၤတဲာ်ပြဲၢ်အီၤဒ်ဝဲ, လီၤတပျဲၢ်ပနၢ်ဝဲကဲန့ၣ်, တပျဲၢ်လီၤလၢမနုၤန့ၣ် ယၤကက့ၤလီၤဒီး, မတၤလဲၣ်လဲၣ်, မံနီၤ မံနီၤ, နဝဲသ့ၣ်ဘၣ်နၤ, လၢအိၣ်တနံၤ, တမၤမ့ၢ်အဟံၣ်န့ၣ် ခံဆါတုၤခါအံၤ, မ့ၢ်အဟံၣ်န့ၣ်, အဝဲန့ၣ်ခးကလဲၣ်, ယကန့ၣ်ဘျုး, အဝဲတဲ တလးတံၢ် အဝဲနပူလီၤ ကန့ၣ်ဘျုးကီးနၤ, ဘၣ်တူၢ်, ဘၣ်တူၢ်, ဘၣ်ကိၢ်ဘၣ်ကျဲ, အတဲဒၣ်ဒုးဘံၣ်မဲာ် ပှၤက့ၤဒၣ်ဒီးခီၣ် ကီၢ်သးဒီယံ လီၤဘၣ်တူၢ်, မူဝဲဒၣ်သၢနၣ်ရံၣ်ဘျဲၣ်လံ, သၢနၣ်ရံၣ်ခီကဘၣ်လီၤ, သၢနၣ်ရံၣ်ဘျဲၣ်က့ၤမံခီ ပကမံဆိတယုၢ်, အချံပအိၣ်ပှၢ်လီၤသနာ် ဘၣ်ဒီးပျံၤကီးကီးလံဧါ, ဘၣ်ဒီးပျံၤကီးကီး နမဲာ်တၢ်လီၤနီၤ, ဒီးန့ၣ် တၢ်ဘၣ်သမူအီၣ်ဒီး တၢ်ကိးအီၣ်ဒီးန့ၣ် ကဆဲးသးတဘၣ်မ့ၢ်တန့ၢ်, မ့ၢ်ကဘၣ်ဃၢနၤဒ်ဘျီလံ, မံ, နၤဒ်လီၤ ပှၤကညီန့ၣ် အပူၤအိၣ်ဘျုးဆူညါန့ၣ် နၤဒ့ခံမ့ၢ်ပ့ၤဒီးခံပူၤအိၣ်ဒီးတသါဝဲ, နံၤအါတလၢ, ပှၤဘူၣ်ကိၢ်ကွံမး တၢ်တဘၣ်ဘၣ်, နကမံဒီး, ကပျဲၤလံဒ့ၣ် ဒ့ၣ်ကိးယၤ, ဒ့ၣ်ထီကျိၤ, တနီၣ်လၢညါ, တလဲၤလူၢ်ကုသဝီန့ၣ်, လဲၤသူဝဲကုသဝီန့ၣ်ဝဲဒၣ်, အီၣ်လီၤတအိၣ်နီတမံၤသုးဒူၣ်, ကဲပလဲၤလီၤ, ဟးတၢ်မဲာ်ညါဒီး, ပှၤဒ့ၣ်ထီကျိၤ, ဟးတကၠိယဖီဒ့ၣ်ထီကျိၤ, ပှၤသူကၠိကိၢ်ဟါနၤ, ကၢဒီးတမုာ်လီၤဝဲဒၣ်, ယၤယၤလီၤ, ဝဲယဖီလီၤနီၢ်တပိၢ်ဆံန့ၣ် အီၣ်သ့ၣ်ယမုာ်အံၤဘၣ်, တယီလီၤမးဒ့ၣ်ယိ, အဲၣ်ဝဲကၢကၠိဃုဒၣ်မုာ်ဝဲဒၣ်, ဒ့ၣ်အီၣ်ပှၤဖဲ, ကံၤပျီဃိးလၢ, ကဲပျဲယိ, မၤကဲအီၣ်ဝံၤ, အီၣ်ဒ့ၣ်လီၤ, ကညါယအီၣ် ဒ့ၣ်ထီကျိၤဝံၣ်တဘ့ၣ်, ဒ့ၣ်မုၣ်တမံၤလီၤခါ, ဒ့ၣ်မုၣ်တဘ့ၣ်န့ၣ်, ဒ့ၣ်မုၣ်တဘ့ၣ်န့ၣ်ဝံၣ်ကၠိ, ဒ့ၣ်မုၣ်လၢသုကျိန့ၣ်မး, ဒ့ၣ်ကးဝဲအီၣ်တဘူလၢညါအီၣ်ဘူးခဲလၢာ်မ့ၢ်ယါလၢညါ, လၢပှၤညါကွၢ်ဘျီအီၣ်ဒီး, ဘၣ်ဒီလၢညါလၢ နပျံၤတၢ်သ့က့ၤ, ပျံၤန့ၢ်ဘၣ်, အီၣ်ဘျဲထီၣ်ဃီ, တၢ်နအီၣ်, အီၣ်တမုာ်လၢၤဘၣ်, အီၣ်တမုာ်လၢၤဘၣ်ကိးဘဲလၢၤဘၣ်မး, နၢဒီးမ့ၢ်နၢနၤလၢခံယဲၢ် တမူအသးနီတမံၤလီၤ, နၢလၢပှၤအံၣ်, နၢပှၤအံၣ်န့ၣ်မးဝံၣ်, အီၣ်ဝံၣ်မးပှၤအံၣ်န့ၣ် ညါယၤထွံၣ်န့ၣ်အီၣ်ထံၣ်နီတဘျီယၤ, ကအီၣ်မံညဲလီၤ သ့ၣ်ညါယၤယဖိအံၣ်မတၤန့ၣ်, ဂ့ၤလၢတဂ့ၤမးလံ, ကအီၣ်မၤအံၣ်ယဲကအီၣ်လီၤ, တၢ်လဲၣ်, အမၤအံၣ်မးအီၣ်ဝဲဒၣ်ဝဲအံၤမးတဂ့ၤ, မ့ၢ်ဧါ, အီၣ်ဝဲလၢ, ပအီၣ်ဝံၣ်တဂၤမၤအံၣ်န့ၣ် ခိၣ်သၣ်ဃံဖျၢၣ်ဒံးဘၣ်လဲၣ်, သးဖးဖးဘၣ်ဝံၤဒီးနၢ်က့ၤခံဒီး, ညၣ်ကၣ်န့ၣ်, နက့ၤပတၢ်မံဘျၢၣ်နတဟ့ၣ်ဂၤယၤ, ဆူလၢတၢ်မံ, ဆူခံဘျၢၣ်သၢဘျၢၣ်န့ၣ်, အိၣ်လီၢ်လီၢ်လီၤန့ၣ်, ယတၢ်က့ၤပှ့ၤနီၤဘျီ, ဆိကမိၣ်, ဒီးယသိဘ့ဟးဂီၤန့ၣ် ယကၠီၣ်ယသံဂၤနတထံၣ်ဒီး, ကံလီၤ ဒီး, ဝဲဒ့ၣ်ဒိၣ်ဘၣ်တၢ်ဆူၣ်လီၤထဲးလၢာ်လံနတူၢ်န့ၣ်, ဒ့ၣ်ဒိၣ်လၢခါ, ဆူၣ်လီၤထဲးလီၤ, နထံရူၢ်သးဖးဖးဝးလီၤ ဟဲထီၣ်တရူးဖးဖးယလီၤ, တလါ OK တၢ်ဘျုး ယွၤဆိၣ်ဂ့ၤ bye bye မ့ၢ်က့ၤလီၤ. ယကက့ၤလီၤနီၢ်ဘၣ်ဘၣ်နီၤ, ယကက့ၤလီၤနီၢ်ဘၣ်ဘၣ်နီၤ, မ့ၢ်အိၣ်န့ၣ်, ပ့ၤ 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 ဘၣ်က့ၤ.